ဟါလၢအဂ့ၤ ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်သ့ၣ်တဟါညါ ယဟံးန့ၢ်တၢ်ကစီၣ်လၢ ข่าวสด တခါ, တၢ်ကစီၣ်တခါအံၤန့ၣ်ဒီး အဝဲကဲထီၣ်အသးလၢတၢ်အီၣ်ဆၣ်အံၤတဖျၢၣ်, တမ့ၢ်ဘူးပှၤခံကိးဘၣ်အီၤ, တၢ်တခါအံၤန့ၣ် အဝဲ ပကတဲတ့ၢ်မးလၢလဲၤတဲဒိၣ်လီၤအသးမး တဲဝဲဒၣ်သးကဲသုး special လီၤဆီ, ဝံၤဘျီန့ၣ်ဒီး ကူၣ်ထီၣ်လၢကအီၣ်ကလီပှၤတၢ်အီၣ်ကကန့ၣ်မး, တၢ်လၢယိၤကီၢ်န့ၣ် အဝဲ ပှၤဘၣ်မူဘၣ်ဒါသုးပၢၤကီၢ်အမၤသးကကအံၤအိၣ်, လဲၤအီၣ်တၢ်လၢပှၤဆၣ်အံၤန့ၣ် အကဲပၢၤကီၢ်နီၢ်ကီၢ်လီၤမး, လၢလဲၤအီၣ်ပှၤတၢ်ဝံၤဘျီတလီၤစ့ဘၣ်ကကန့ၣ်အိၣ် မၤဒူမၤဟ့ မၤသး ပကတဲဒ်လဲၣ် ဘၣ်သးမၤနၢၤပှၤဆၣ်ကကကကန့ၣ်အိၣ်, အဃိသတးဒီးန့ၣ်ဒီး တၢ်ဂ့ၢ်တခါအံၤ အဝဲ ข่าวสด ကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ อ้างเป็นพันเอกพิเศษ สั่งเหล้าอาหารร้านดังกิน เช็คบิล 600 ขอกินฟรี တဲဝဲဒၣ်လၢတဲလီၤအသးလၢအမ့ၢ်ဝဲဒၣ်သုးခိၣ် special တဂၤ, မၢလီၤအီၣ်ဝဲဒၣ်သံးလၢဆၣ်လၢအမံၤဒိၣ်တဖျၢၣ်အပူၤ, ဝံၤဘျီန့ၣ်ဒီး ပှၤ เช็คบิล ပှၤ check ဝဲဒၣ် တၢ်အီၣ်ပှ့ၤန့ၣ်ဒီး ဃုပီၢ်ကလဲၣ် ကဃ့အီၣ်ကလီပှၤတၢ် တလီၤစ့ဘၣ်. အတၢ်န့ၣ် ဆိကမိၣ်သးဝဲဒၣ်စ့လိၣ်ဘၣ်လၢအသုးခိၣ်လံ. တၢ်ကစီၣ်န့ၣ် အခိၣ်တီကွဲးလီၤဝဲဒၣ်ကန့ၣ်, ကွဲးလီၤဝဲဒၣ်ဖဲ 25 5 2026 ဖဲမုၢ်ဆါခီ 12 နၣ်ရံၣ် 39 ပနံးန့ၣ်လီၤ. တၢ်ကစီၣ်တခါအံၤကွဲးဝဲဒၣ်တထီဘၣ်. ကွဲးလီၤဝဲဒၣ်တဲဝဲဖဲလါထီၣ် 25 သီ 5 2026 န့ၣ် ပှၤမၤတၢ်ကစီၣ်န့ၣ်ဒီး ပာ်ဖျါထီၣ်ဝဲဒၣ်လၢတၢ်အီၣ်ဆၣ်အံၤတဖျၢၣ် အဝဲအိၣ်ဝဲဒၣ်လၢ นครราชสีมา လၢအဝဲဒၣ်ပကိးလၢ โคราช လၢန့ၣ်တကပၤန့ၣ် ပှၤဆၣ်ကစၢ်န့ၣ် ပာ်ဖျါထီၣ်ဝဲဒၣ်တဲဝဲ ပှၤဟဲဆ့ၣ်နီၤအီၣ်တၢ်တဂၤ လၢခံန့ၣ် သ့ၣ်ညါဘၣ်က့ၤဝဲဒၣ်အမံၤ, အမံၤလၢ ทองพูน အသးအိၣ်ဝဲဒၣ် 42 နံၣ်, ဟဲဆ့ၣ်နီၤအီၣ်တၢ်လၢဆၣ်အပူၤန့ၣ် တဲဝဲဒၣ် စးထီၣ်ဟဲဆ့ၣ်နီၤဝဲဒၣ်လၢ ဆၣ်အီၣ်ထီၣ်သီသီလံ, လၢဟါခီလီၤန့ၣ် တပျ့ၤတပျ့ၤတပျ့ၤဝဲဒၣ်တုၤဝဲဒၣ်လၢ ဘူးကတုၤဖးဖီမုၢ်ခီ မုၢ်နၤခီ 11 နၣ်ရံၣ်တခီ ဖဲမနၤန့ၣ် ဆၣ်ကပံာ်လီၤ တဲဝဲဒၣ်. အဃိသတးဒီးန့ၣ်ဒီး ခီဖျိလၢဆၣ်ကပံာ်အဃိန့ၣ်ဒီး ပှၤမၤတၢ်လၢဆၣ်ပူၤဒီး လဲၤဃ့ check ဝဲဒၣ် တၢ်အီၣ်ပှ့ၤန့ၣ် မၢလီၤက့ၤတၢ်အီၣ်ပှ့ၤကကန့ၣ်မး ခဲလၢာ်ခဲဆ့န့ၣ်ဒီးဃုပီၢ်လီၤ. ဘၣ်ဆၣ်နာ်က့ၤဒီး ทองพูน ပှၤလၢအလဲၤဆ့ၣ်နီၤအီၣ်တၢ်တဂၤအံၤ အဝဲတဲဝဲဒၣ်သးဟံးမူဒါ သုးခိၣ်လီၤဆီ ဒီးသးဒၢးန့ၣ်အိၣ်ဘူးဝဲဒၣ်ဒီး อนุทิน ชาญวีรกูล သးဒၢးန့ၣ်အိၣ်ဘူးဒီးယိၤအကီၢ်ခိၣ်ခါခါအံၤ တဲဝဲဒၣ်. ဝံၤဘျီန့ၣ်ဒီးသးသ့ၣ်ခီၣ်သ့ၣ်ညါ ပၢၤကီၢ် ပှၤဘၣ်မူဘၣ်ဒါသုးခိၣ်ဖးဒိၣ်ဒီဒူၣ်ဒီထၢ တဲဝဲဒၣ်. အဃိသတးဒီးန့ၣ်ဒီးသးဃ့အီၣ်ကလီ တၢ်အီၣ်တပစးအံၤ တဲဝဲဒၣ်နဘၣ်ဒုးအီၣ်ကလီသးကကန့ၣ်မး. ဝံၤဘျီန့ၣ်ဒီး လၢဆၣ်ကစၢ်ခီအဟ့ တသ့ဘၣ် တဲဝဲဒၣ်. တသ့ဘၣ် ဘၣ်မနုၤအဃိသတးလဲၣ် တဲဝဲ ပအိးထီၣ်ဆၣ်အံၤန့ၣ်ဒီး ပဘၣ် တူၢ်လၢာ်ကျိၣ်တူၢ်လၢာ်စ့က့ၤ ပဘၣ်လဲၤဃုပှ့ၤတၢ် ပဘၣ်ဟဲက့ၤတ့ဒ်သိးလၢပှၤကအီၣ်ဘၣ်ဒ်သိးလၢပှၤ order လီၤအဂီၢ်န့ၣ်ဒီး အခီပညီန့ၣ်ဒီး ပဘၣ်လၢာ်ကျိၣ်လၢာ်စ့က့ၤမး. တမ့ၢ်လၢပတ့ဝံၤဘျီန့ၣ်ဒီး ပဟဲဒုးအီၣ်ကလီပှၤကညီကကါအံၤဘၣ် တဲဝဲဒၣ်. ဘၣ်ဆၣ်နာ်က့ၤဒီး န ทองพูน ထုးထီၣ်မီၤထူအီမီၤထူအ့စ့စ့လၢဆၣ်ပူၤ တၢ်ကိၢ်တၢ်ဂီၤတအိၣ်ဘၣ် တလီၤစ့က့ၤဘၣ်. အဃိသတးဒီးန့ၣ်ဒီး ပှၤဆၣ်ကစၢ် အိၣ်ခိးအိၣ်ခိးဝဲဒၣ် အပနံးအါထီၣ်ဘျီ ဆ့ၣ်နီၤကွၢ်ပှၤလၢအီမီၤ တၢ်မိၣ်တလိၤလၢၤဘၣ် အဝဲကိးလၢပၢၤကီၢ်ဃီ phone လၢပၢၤကီၢ် ပၢၤကီၢ်လၢ โคราช ဟဲဒီး ဟဲဝံၤဘျီန့ၣ်ဒီး အဝဲဒၣ် က့ၤကၠီၤထီၣ်ဝဲဒၣ် ทองพูน တဂၤန့ၣ် လၢမီၢ်တကါပူၤ ဝံၤဘျီန့ၣ်ဒီး တၢ်ကစီၣ်ကွဲးဝဲဒၣ် တဲဝဲဒၣ်လၢ ต่อมาตำรวจสายตรวจรถยนต์และรถจักรยานยนต์เดินทางมาถึงที่เกิดเหตุ တုၤအဝဲကိးပၢၤကီၢ်ဘျီဒီး ပၢၤကီၢ်ဟဲဟဲဝဲဒၣ်ဘျီန့ၣ်ဒီး အဝဲဒၣ် ဟဲသမံသမိးဝဲဒၣ်မး ပှၤလၢအကိးလီၤသးလၢသုးခိၣ်လီၤဆီတဂၤအံၤန့ၣ် တဲဝဲဒၣ်ကဲ ပကလဲၤကွဲဆိသုးခိၣ်လီၤဆီလၢပၢၤကီၢ်ရူတထံၣ် တဲဝဲဒၣ် ဒ်သိးဒီးကလဲၤသမံသမိးကွၢ်ဝဲဒၣ် မ့ၢ်အကဲသုးခိၣ်လီၤဆီဒ်သိးဒီး အတဲလီၤအသးက့ဧါ ကကန့ၣ်န့ၣ် တုၤမ့ၢ်လဲၤတုၤလၢပၢၤကီၢ်ရူဘျီ ကဲတၢ်နီတမံၤဧါ ပှၤတဂၤ တၢ်ကစီၣ်ကွဲးဒၣ်လၢယိၤကျိာ်တဲ แต่ไม่พบว่านายทองพูนเคยรับราชการพันเอกพิเศษตามที่กล่าวอ้าง တမ့ၢ်သုးခိၣ်လီၤဆီ နီတမံၤနီတမံၤဘၣ် တဲဝဲဒၣ်. ဒီးလၢအကတၢၢ်န့ၣ်ဒီး ကွဲးက့ၤဝဲတဲဝဲဒၣ် ကလူၤဃိထံအါထီၣ်ဝဲဒၣ် ပှၤတဂၤအံၤအဂ့ၢ် တဘျီကဒီး မ့ၢ်အဟးဆ့ၣ်နီၤအီၣ်ကလီ တၢ်လၢပှၤဆဲန့ၣ် လၢအဂုၤအဂၤန့ၣ် မ့ၢ်အိၣ်ဒံးဧါ ကကန့ၣ်န့ၣ် ဟးအီၣ်ကလီတၢ်လၢပှၤဆဲမ့ၢ်အိၣ်ကကန့ၣ်ဒီး အခီပညီ အတၢ်ဒဲးဘးန့ၣ် တဘျီညါအံၤနီၤ ဃုပီၢ်ဒီးလၢပှၤဆဲလၢန့ၣ်ဖျၢၣ်န့ၣ်ဖျၢၣ်န့ၣ် မၤဒီးဝဲပှဲၤပီၢ်ပှဲၤဆံပှဲၤမၢလၢခီန့ၣ် တဲတဘၣ်ဘၣ်. အဃိသတးဒီးန့ၣ်ဒီး တဲဝဲဒၣ်ပှၤလၢ မ့ၢ်ပှၤတဂၤအံၤမ့ၢ် ထီဖူတဂၤအံၤ မ့ၢ်လဲၤအီၣ်ဘၣ်တၢ်လၢသုဆဲန့ၣ် မ့ၢ်အီၣ်ကလီဝဲဒၣ်ကကအံၤ မ့ၢ်အိၣ်န့ၣ်ဒီး လဲၤတၢၢ်သ့လီၤ. ခါခါအံၤန့ၣ်ဒုး ပှၤဖီၣ်တံၢ်ဃာ်လၢပၢၤကီၢ်ရူၢ်ဒ်ကကန့ၣ်မ့ၢ် အဃိသတးဒီးန့ၣ်ဒီး ပၢၤကီၢ်န့ၣ်ဟ့ၣ်အီၤတၢ်ကမၣ် တဲဝဲဒၣ် ฉ้อโกง ตามประมวลกฎหมายอาญามาตรา 345 ต่อไป တၢ်ကစီၣ်န့ၣ်ကွဲးတုၤဖဲန့ၣ်လီၤ. အဃိန့ၣ်ဒီး ပကဟ့ၣ်အီၤတၢ်ကမၣ်ခီဖျိလၢ လံၣ်အီၣ်လီအီၣ်အဆၣ် ကမၣ်ဝဲဒၣ်တၢ်သိၣ်တၢ်သီနီၣ်ဂံၢ် 345 န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အအံၤတဂၤအံၤန့ၣ်ဒီး ခီပညီ တဲလီၤအသးလၢသုးခိၣ် special ကအီၣ်ကလီပှၤတၢ် မ့မ့ၢ်လၢအပူၤကွံာ်တနီၤနီၤ ဒ်သိးယတဲဂ့ၤတမူတကိး တၢ်ဒ်န့ၣ်တမ့ၢ်သုးခိၣ်အတူးဘၣ် သုးခိၣ်နီၢ်ကီၢ်လီၤ. အဃ့အီၣ်ကလီပှၤတၢ်ကးအိၣ်ကးတနီၤဒီးက့ၤ တၢ်အဃိသတးဒီးန့ၣ် တၢ်လၢယိၤကီၢ်တဘ့ၣ်န့ၣ် ပှၤပၢၤကီၢ်န့ၣ် မၤအီၣ်ဆၣ်သ့အမျိုးမျိုးလီၤ. အနီၢ်ကီၢ်န့ၣ်ဒီး တၢ်နကဲပှၤဘၣ်မူဘၣ်ဒါမ့ၢ်ယၤ နလဲၤအီၣ်တၢ်လၢပှၤဆဲဒီး နကဘၣ်အိၣ်ဒီးတၢ်ဒိသူၣ်ဒိသးယ့ၢ်သ့ နလဲၤမၤဒူမၤဟ့လိာ်သး နကအီၣ်ကလီပှၤတၢ်ယၤန့ၣ်ဧါ မ့မ့ၢ်ပှၤဆဲကစၢ်လၢတၢ်မ့ၢ်ပျံၤတၢ်ဒုး ပကတဲတမျိုးမး နမ့ၢ်တိၢ်ပှၤဆဲကစၢ်လၢအပျံၤယၤဒုးညီဘၣ်ဝဲန့ၣ် အဝဲန့ၣ် ထီဖူဝၣ်န့ၣ်လၢဃိာ်ပူၤတကၢၢ်ဝဲန့ၣ် တကဲပယၤတၢ်နီတမံၤဘၣ် ဒ်ဂီၢ်န့ၣ် မ့မ့ၢ်ကလီၢ်လၤမ့ၢ်အိၣ်နီၢ်ကီၢ်န့ၣ် ပကတဲတမျိုး ယဂၤလီၢ်လၤတအိၣ်ကၢလိာ်ဒီး အဝဲဒီးဖးထီယၤဒီးဝဲန့ၣ် ဒုးသ့ၣ်ညါတံၤသကိးထဲအံၤလီၤ တၢ်ဘျုး.